ဒီးလၢအဝဲတၢ်ဂဲၤလိာ်ကွဲ sport day တခါအံၤန့ၣ် အဝဲယထံၣ်န့ၣ်ဖးဂ့ၤမး ဘၣ်မနုၤအဃိလဲၣ်န့ၣ် ပကၠိန့ၣ် အဝဲတနံၣ်တဘျီ တနံၣ်တဘျီန့ၣ် အဝဲပမၤအဝဲ sport day ဘၣ်မနုၤအဃိလဲၣ်န့ၣ် ပှၤကၠိဖိန့ၣ် ဒီနံၣ် ဘၣ်သိၣ်လိလၢလံာ်လဲၢ်တပၤန့ၣ် မ့ၢ်တဲဒ်လဲၣ် အသုခူၣ်နိန့ၣ် အဝဲအဆိကမိၣ်လံာ်တခါန့ၣ် အတဘၣ်အိၣ်အါဘၣ်မးနီၤ. အဃိသတးန့ၣ် ပဝဲသ့ၣ်တဖၣ် အဝဲပသရၣ်သရၣ်မုၣ်သ့ၣ်တဖၣ် အဃိသတးန့ၣ် ပမၤနီၤ ဒီးအဝဲ ဘၣ်ဒီး sport day ပှၤဖိသၣ်တဂၤတဂၤဒီး ကသ့ၣ်ညါနၢ်ပၢၢ်အါလိာ်သး မ်ဒီးတဂၤတဂၤဒီး ကအဲၣ်ဒိၣ်လိာ်သးမး. အဃိသတးန့ၣ် ပမၤအါထီၣ် ဒီး sport day န့ၣ် ယထံၣ်လၢအဂ့ၤလီၤမးနီၤ. တနံၤညါန့ၣ် လၢယသးခုဒိၣ်မးနီၤ လၢအဝဲသရၣ်သရၣ်မုၣ်နီၤ မုၢ်အဖါတံၢ်သ့ၣ်တဖၣ် ပကၠိပနီၣ်သ့ၣ်တဖၣ်နီၤ ဟဲပာ်ဖှိၣ်လိာ်သး ပထံၣ်အီၤပသးခုမးလီၤ. တနီၤနီၤန့ၣ်နီၤ ပှၤကၠိနီၤ ထီဝံၤတနီၤနီၤန့ၣ် လၢအဝဲကၠိဖိလီၢ်သံးတဖုနီၤ အမၤစၢၤပယီၤနီၤ ပပုၢ်ပဝဲၢ်သ့ၣ်တဖၣ်န့ၣ် အဝဲပသးခုဒီးပစံးဘျုးသုဒိၣ်မးလီၤနီၤ. သရၣ်သရၣ်မုၣ်ခဲလၢာ် တနံၤညါအတီၢ်ပူၤန့ၣ် ယသးခုဒိၣ်မးနီၤ. တၢ်ဘျုး သဘာဝဟာ ကျွန်တော်တို့ရဲ့အိမ်၊ လေ၊ ရေ၊ အလှတရားတွေကို ပေးနေပါတယ်။ ဒါပေမဲ့ လူတွေရဲ့ လုပ်ဆောင်ချက်တွေကြောင့် လေထုညစ်ညမ်းမှုနဲ့ ရာသီဥတုပြောင်းလဲမှုတွေ ဖြစ်ပွားနေပါတယ်။ တစ်နှစ်မှာ သစ်တော 18.7 သန်းဧက ပျောက်သွားနေတာဟာ ဘောလုံးကွင်း 27 ခုနဲ့ ညီမျှပါတယ်။ နေ့စဉ် ပလတ်စတစ်တန် 300 မီလီယံက သမုဒ္ဒရာတွေကို ညစ်ညမ်းစေပြီး တိရစ္ဆာန်တွေကို ထိခိုက်သေကြေစေပါတယ်။ ဒါ့အပြင် ဘိလပ်မြေထုတ်လုပ်မှုတွေကလည်း လေ၊ ရေ၊ မြေနဲ့ လူ့ကျန်းမာရေးကို ထိခိုက်စေပါတယ်။ အနာဂတ်ဟာ ကျွန်တော်တို့ ရွေးချယ်မှုအပေါ် မူတည်နေပါတယ်။ ဒါကြောင့် သဘာဝကို ကာကွယ်ဖို့ အတူတကွ လက်တွဲကြပါစို့။ တၢ်ဂဲၤလိာ်ကွဲဖး ဟ့ၣ်ပတၢ်ခွဲးတၢ်ယာ်လၢတဂၤလီၤတဂၤ သ့ၣ်ညါလိာ်သးအါထီၣ်ဒိၣ်ထီၣ်မးနီၤ. တကရူၢ်တကရူၢ် အဝဲသ့ၣ် တၢ်ဟ့ၣ်ဂံၢ်ဟ့ၣ်ဘါလိာ်သး မ့ၢ်ဂ့ၤ တဂၤလၢအဝဲသ့ၣ်ကရူၢ်န့ၣ် ဟ့ၣ်ဂံၢ်ဟ့ၣ်ဘါလိာ်သး သ့ၣ်ညါလိာ်သးအါထီၣ်ယဲ သရၣ်သရၣ်မုၣ် စံးစ့န့ၣ် ပသ့ၣ်ဂ့ၤဂ့ၤ ဒီးတဂၤတဂၤ ပသ့ၣ်ညါလိာ်သး ပီၣ်ခါအံၤလၢကၠိဖိအဂီၢ်န့ၣ် လဲၤထီၣ်လဲၤထီ ဒီးဖဲလၢ စၢ်သူလ့ၤကၠိတကးဘၣ်လၢကၠိဃၢ် တၢ်ပြၢဖးဒိၣ်လၢဟီၣ်ခိၣ်ဒီဖျၢၣ် ခါဆူညါအဂီၢ်သ့ၣ် တၢ်မုၢ်လၢ်ဖးဒိၣ်လၢအဝဲသ့ၣ်အဂီၢ်ယါမး တၢ်လိာ်ခိၣ်လိာ်ကွဲန့ၣ် ဘၣ်ဃးလၢ sport day ခါအံၤဒီး တူၢ်ဘၣ်ယသးခုဒိၣ်မးမး ဒ်သိးပဝဲ ပလိာ်ကွဲဘၣ် ပမၤနၢၤဝဲဒၣ်ပလိာ်ကွဲဘၣ်အဃိသတး ပသးခုဒိၣ်မး. ကဲမုၢ်ဂၤဖဲယဂဲၤလိာ်ကွဲ ယတုၢ်ထးလီၤ ယထံၣ်မး ယလိာ်ကွဲ ဘျီယန့ၢ်ဝဲဒၣ်တၢ်မး အဃိသတး ယသးခုယဲဒိၣ်မးနီၤ. တၢ်ဂဲၤလိာ်ကွဲခါအံၤ ကဲဘျုးကဲဖှိၣ်လၢကၠိဖိအဂီၢ်ဒီး ကဲဝဲဒၣ် ဒ်သိး ကၠိဖိကဒဲကဒဲတၢ်ရ့လိာ်သးသ့ၣ် ဒ်သိးတၢ်မၤသကိးသ့ၣ်အဝဲ အဂ့ၤထီၣ်အံၤ ဘျီဒုဒီး ဟ့ၣ်ဝဲဒၣ်ကၠိဖိ တၢ်သူၣ်ခုသးခုသ့ၣ်တဖၣ်စ့ၢ်ကီးန့ၣ် တၢ်လိာ်ကွဲန့ၣ် လၢကၠိဖိအဂီၢ်ဒီး ကဲဝဲဒၣ် ဒ်သိး အဂ့ၤလၢတၢ်ဆိၣ်ချ့ ဒီးအဂ့ၤလၢ တၢ်လၢ ပဂဲၤလိာ်ကွဲဘျီဒီး ပမ့ၢ်နၢၤဘျီဒီး ပသးသ့ၣ် ဒ်သိး ပသးထီၣ်သ့ၣ်ဆူၣ်ထီၣ်အံၤမး အဃိသတး တၢ်လိာ်ကွဲဝဲလၢအကဲဘျုးလၢကၠိဖိအဂီၢ် ယဆိကမိၣ်တၢ်န့ၣ်